နၤလၢအဂ့ၤ တမူတကိးသ့ၣ်တဖၣ်, တနံၤညါအံၤ လဲၤဟ့ၣ်လီၤစ့နီၤ လၢကတ့န့ၢ်မုၢ်ဂၤဃၣ်ဟဲဒၢး, လဲၤခါဒီးဂ့ၤဘၣ်ဂ့ၤကဲနီၤ ဟဲက့ၤကဒါတၢ်ဆိၣ်က့ၤထီၣ်ကဒီး, အဃိသတးန့ၣ် ယတၢ်ဆိၣ်က့ၤမၤယၤလၢဟါခီလီၤနီၤ ယသ့ၣ်ညါ, ဟါခီလီၤန့ၣ် တၢ်ဂၢၢ်ထီၣ်သးလံနီၤ လိၤတကံထီၣ်လံ တၢ်ဂၢၢ်သးလံ တၢ်ကူးအီၣ်ဒီး အဃိသတးန့ၣ် ဟဲသးဒ်သိးဒီး အဝဲဒၣ်မစိၤစုၣ်အတၢ်ဆါတကလုာ် ဘၣ်ဆၣ်ဘၣ်ခိးကွၢ်ဒံး မ့ၢ်ကဘျါန့ၢ်ယၤလၢ ဖဲလဲၣ်တသီလဲၣ်သ့ၣ်ညါဘၣ်နီၤ. အဃိသတးဒီးန့ၣ်ဒီး တနံၤညါအံၤ ကဟဲဖးဖျါထီၣ်ဆိ, ဟဲဖးဖျါထီၣ်ပှၤလၢအဆှၢဃီၤတၢ်မၤဘူၣ်နီၤ ခံဒူၣ်အမံၤ, ပှၤတိခိၣ်တဒူၣ်န့ၣ်နီၤ ဆှၢဃီၤဝဲဒၣ်စ့န့ၣ် ခဲလၢာ် 1,633,040 စတၢၣ်နီၤ. အ 40 စတၢၣ်တခါန့ၣ်ဒီး တဒိးန့ၢ်ဘၣ်ဘၣ်, တဒိးန့ၢ်ဘၣ်ဘၣ်အဃိသတးဒီးန့ၣ်ဒီး ဒိးန့ၢ်ဘၣ်ဝဲဒၣ်ထဲ 1,633,000 န့ၣ်လီၤနီၤ. အဝဲဒၣ်ပှၤဆှၢဃီၤစ့တဂၤအံၤန့ၣ်နီၤ တအဲၣ်မၢယပာ်ဖျါထီၣ်မံၤဘၣ်နီၤ, ဘၣ်ဆၣ်နာ်က့ဒီးမၢယကိးလၢ ဒ့ဖိနီၤ လၢအအိၣ်လၢ Minnesota လၢ Saint Paul နီၤ ကီၢ်အမဲရကၤန့ၣ်လီၤ. အဝဲဒၣ်ဆှၢဃီၤဝဲဒၣ်စ့ န့ၣ်ဒီး အစ့သ့ၣ်တဖၣ်အံၤနီၤ အဝဲဒၣ်မၢလီၤဃာ်ယၤလၢ မၢမၤစၢၤဝဲဒၣ်လၢသုးက့ယဲၢ်န့ၣ် 1,000, မၤစၢၤလၢသုးက့ယဲၢ် လၢပှၤဃ့ၢ်မှံဟးဖျိးသ့ၣ်တဖၣ်အဂီၢ်န့ၣ်နီၤ 1,000, ဒီးအိၣ်တ့ၢ်က့ၤဝဲဒၣ် 1,633,000 န့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဒ့ဖိတဂၤနီၤ လၢအိၣ်ဝဲဒၣ်လၢ Saint Paul နီၤ လၢ Minnesota တၢ်မၤစၢၤနီၤ လၢသုးက့ယဲၢ်အဂီၢ် ဒီးပၣ်ဃုာ်ဒီးယဂီၢ်စ့ၢ်ကီးန့ၣ်လီၤ. အဝဲအံၤန့ၣ် တၢ်ဘျုးတၢ်ဖှိၣ်ဒိၣ်မးနီၤ တိခိၣ်တဂၤ ဒီးခံဂၤတဂၤန့ၣ် အအံၤတဂၤအံၤန့ၣ် အဝဲ ပကိးအမံၤလၢ စတၤပံၣ်နီၤ စတၤပံၣ်, အဝဲန့ၣ်အကစၢ် ဆှၢဃီၤဝဲဒၣ်စ့န့ၣ်နီၤ ခဲလၢာ်န့ၣ် 147,965.60 စတၢၣ်နီၤ. အ 60 စတၢၣ်တခါန့ၣ် ပှၤတဟ့ၣ်ယၤက့ဘၣ်နီၤ အဃိန့ၣ်ဒီး ယဒိးန့ၢ်ဘၣ်ဝဲဒၣ်စ့ 147,965 န့ၣ်လီၤနီၤ. ဒီးစတၤပံၣ်န့ၣ် အဝဲအိၣ်ဝဲဒၣ်လၢ Des Moines နီၤ လၢ Iowa ကီၢ်အမဲရကၤနီၤ. အဝဲဒၣ်ဆှၢဃီၤဝဲဒၣ်စ့တခါအံၤန့ၣ်နီၤ စ့တခါအံၤန့ၣ်ဒီး အဝဲတဲဝဲဒၣ်လၢ ခီဖျိလၢသးဆါဝဲဒၣ်သးတၢ်ဖိတၢ်လံၤတခါနီၤ ကိးဝဲဒၣ် သနးခါနီၤ အမံၤဝဲဒၣ်လၢ NK2 နီၤ NK2 တခါအံၤန့ၣ်ဒီး အခီပညီအတၢ်ဘၣ်ဘျုးဘၣ်ဖှိၣ်အကျါတနီၤန့ၣ်နီၤ လၢအဝဲဒၣ်ဆါဝဲဒၣ်န့ၢ်အကျါတနီၤန့ၣ်နီၤ အဝဲဟ့ၣ်လီၤမၤစၢၤက့ၤဝဲဒၣ် ပှၤလၢအဘၣ်နးဘၣ်ဖှီၣ်သ့ၣ်တဖၣ်လၢထံလီၢ်ကီၢ်ပူၤလၢအံၤတကပၤနီၤ. အဃိသတးဒီးန့ၣ်ဒီး အဝဲဒၣ်ပာ်တ့ၢ်က့ၤဝဲဒၣ် တၢ်ကတိၤစံးဘျုးစ့ၢ်ကီးလၢစံးဘျုးစံးဖှိၣ်ဘၣ်က့ၤဝဲ ပှၤလၢအပှ့ၤစၢၤ အသနးခါ NK2 တခါအံၤကိးဂၤဒဲး တဲဝဲဒၣ်လၢသုပှ့ၤစၢၤသး ကျိၣ်စ့လၢသးဒိးန့ၢ်ဘၣ်သ့ၣ်တဖၣ် သးဒုးကဲထီၣ်က့ၤဝဲဒၣ်လၢတၢ်မၤစၢၤ လၢပှၤလၢအလိၣ်ဝဲဒၣ်တၢ်မၤစၢၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် အစ့ 147,965 အံၤန့ၣ် အဝဲ မၢလီၤဃာ်ယၤ လၢတဲဝဲဒၣ်ဟ့ၣ်လီၤဆိပာ်စၢၤယၤန့ၣ် သၢမၢ, ဒီးဝံၤဘျီန့ၣ်ဒီး စ့လၢအအိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး အမၢယရဲၣ်ကျဲၤန့ၢ်အီၤ, အဃိသတး ယရဲၣ်ကျဲၤန့ၢ်အီၤကအံၤ စ့န့ၣ် အိၣ်တ့ၢ်က့ၤဝဲဒၣ်န့ၣ်ဒီး ယဟ့ၣ်မၤစၢၤဝဲဒၣ်လၢသုးက့ယဲၢ်န့ၣ် ယဲၢ်မၢ, လၢသုးက့ယဲၢ်န့ၣ် ယဲၢ်မၢ, ဝံၤဘျီန့ၣ်ဒီး ယဟ့ၣ်မၤစၢၤဝဲဒၣ် တၢ်ပိာ်မုၣ်အိၣ်တဂၤနီၤ, ဒ့မုၣ်လၢညါယလဲၤမၤစၢၤလၢအဝဲဒၣ် အိၣ်ဒီးကလ့တၢ်ဆါဘၣ်သ့ဃၢၤအကလ့တနွံတဘျီတဂၤန့ၣ်, တဘျီန့ၣ်လၢာ်ဝဲဒၣ်တမၢယဲၢ်ပီၢ်န့ၣ်, တၢ်တဂၤန့ၣ်ဒီး ယဟ့ၣ် ယဟံးန့ၢ်ဝဲဒၣ် စတၤပံၣ်အစ့န့ၣ်ဒီး ယကဟ့ၣ်လီၤမၤစၢၤကဒီးတၢ်ပိာ်မုၣ်တဂၤန့ၣ် သၢမၢ, နီၤဝံၤဘျီန့ၣ် စ့အိၣ်တ့ၢ်က့ၤဝဲဒၣ် 37,965 န့ၣ် အဝဲ ယဆိကမိၣ်သးလၢယကမၤစၢၤက့ၤပှၤနီၢ်ဖှီၣ်နီၢ်နးသ့ၣ်တဖၣ် ပာ်ဖှိၣ်လိာ်သးစ့ဒီး အဝဲဒၣ် ဒီပုၢ်ဝဲၢ်တဂၤနီၤ လၢအအိၣ်ဝဲဒၣ်လၢဝ့ၢ် Denison နီၤ လၢ Iowa တဂၤန့ၣ် အဝဲဒၣ်ဆှၢဃီၤဝဲဒၣ် ဖဲမဟါတနံၤနီၤ လၢတၢ်မၤစၢၤလၢပှၤဖှီၣ်ပှၤနးအဒၢးခံဖျၢၣ်အဂီၢ်စ့ၢ်ကီး, အဃိသတးဒီးန့ၣ်ဒီး ယကပာ်ဖှိၣ်ဃုာ်ဒီးစ့တခါန့ၣ်, နီၤဝံၤဘျီန့ၣ်ဒီး John လၢအအိၣ်လၢ Canada ဒီးမၤစၢၤကဒီးဝဲဒၣ်ပှၤဖှီၣ်ပှၤနးဖဲန့ၣ်န့ၣ် သၢမၢကဒီး, အဃိသတးန့ၣ်ဒီး ယပာ်ဖှိၣ်ကဒီးဝဲဒၣ်စ့တခါန့ၣ်နီၤ, ကကဲက့ၤဝဲဒၣ်လၢမၤစၢၤဝဲဒၣ်ပှၤနီၢ်ဖှီၣ်နီၢ်နးအဂီၢ် စ့ခဲလၢာ်န့ၣ်ဒီး 175,000 ဘး လၢပှၤဖှီၣ်ပှၤနးအဂီၢ်, ကပာ်ဖှိၣ်ကကွ့ၢ်ကွ့ၢ်နီၤ, ကန့ၢ်ပှၤဒၢးပှဲၤဖျၢၣ်လဲၣ်န့ၣ်ဒီး ပကကွၢ်လၢစ့တၢ်အိၣ်သးဖီခိၣ်နီၤ, အဃိသတးဒီးအဝဲန့ၣ်ဒီး ပစံးဘျုးဘၣ်စတၢ်ပံၣ်ဒိၣ်မးနီၤ, ခီဖျိလၢအဝဲဒၣ်တၢ်မၤလဲၤမၤကၤ အတၢ်ဘၣ်ဘျုးဘၣ်ဖှိၣ်အတၢ်ဟဲနုာ်အဃိသတးဒီး အဝဲ တသးပ့ၤနီၣ်လၢကဟ့ၣ်မၤဘူၣ်မၤတီၢ်တၢ်ဘၣ်နီၤ, အဝဲန့ၣ်ဒီး စ့အကျိၤအကျဲလၢယရဲၣ်ကျဲၤန့ၢ်အီၤ အိၣ်ဒၣ်အဝဲအံၤန့ၣ်လီၤ. အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ် ပဒီပုၢ်ဝဲၢ်ခံဂၤဒိၣ်မးနီၤ လၢဆှၢဃီၤဝဲဒၣ်တၢ်မၤစၢၤ, မ့မ့ၢ်တၢ်မၤစၢၤလၢသုးက့ယဲၢ်န့ၣ်နီၤ ပဒိးန့ၢ်ဘၣ်ဝဲဒၣ်လၢပဒီပုၢ်ဝဲၢ် ဒ့ခွါတဂၤလၢအိၣ်လၢ Minnesota နီၤ လၢ Saint Paul န့ၣ်ဒီး 10,000 နီၤ, ဒိးန့ၢ်ဘၣ်ဝဲဒၣ်စ့လၢ ဒီပုၢ်ဝဲၢ်လၢအိၣ်လၢ Iowa နီၤ လၢဝ့ၢ် Denison န့ၣ် 60,000 ကဲဝဲဒၣ် 160,000 နီၤ, န့ၢ်ဘၣ်ကဒီးလၢစတၢ်ပံၣ်ဒီး 50,000 အဃိသတးဒီးကဲဝဲဒၣ်စ့န့ၣ် န့ၢ်ဝဲဒၣ် 210,000 လံနီၤ လၢသုးက့ယဲၢ်ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ်လီၤ. စ့သ့ၣ်တဖၣ်အံၤနီၤ ယကဟ့ၣ်လီၤဝဲဒၣ်လၢ စီၤဘိဟါ ဖဲယထံၣ်လိာ်သးဒီးအဆၢကတီၢ်ခါန့ၣ်လီၤ. တဟါညါအံၤဒီးဒုးသ့ၣ်ညါ ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.